ပစံးဘျုးကစၢ်ယွၤ ဒိၣ်မး လၢပဝဲသ့ၣ်တဖၣ် တဂီၤညါအံၤ ပအိၣ်ဘၣ်လၢအမဲာ်ညါ ဒီးပကမၤလိဘၣ်ဒံးကစၢ်ယွၤအကလုၢ်ကထါ လီၤဆီဒၣ်တၢ်ဒ်ကစၢ်ယွၤအသးမုၢ်စီဆှံ ကနဲၣ်ပှၤအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပဒ့ခွါသရၣ်ဟ့ၣ်သါမ့ၢ်ဂ့ၤ, အမိၢ်လၢအဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပဒ့မ့ၢ်အ့စၣ် လၢအဖီၣ်န့ၢ်ပှၤစဲးဖီကဟၣ်ဒီးယွၤပှၤမုၣ်လၢအိၣ်ဝဲဒၣ်လၢကစၢ်အမဲာ်ညါ လၢ Zoom ပူၤကိးဂၤဒဲးမ့ၢ်ဂ့ၤ, လၢသရိာ်ပူၤကိးဂၤဒဲးမ့ၢ်ဂ့ၤ, ဒီးလၢပအိၣ်ဝဲဒၣ်လၢ YouTube ဖီခိၣ်ကိးဂၤဒဲးမ့ၢ်ဂ့ၤ, ပဆၢဂ့ၤဆၢဝါလိာ်ပသး လၢမ်ယွၤဒီးယ့ၣ်ၡူးခရံာ် အဘျုးအဖှိၣ်ထူးတီၤ ကလီၤကဒုဘၣ် လၢပဝဲကိးဂၤဒဲးပဖီခိၣ်န့ၣ်တက့ၢ်. တနံၤညါအံၤလံာ်စီဆှံ လၢပသးအိၣ်ဟံးန့ၢ်သကိးသးတၢ်ဂံၢ်တၢ်ဘါ ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်န့ၣ်, တနံၤညါအံၤဒ်လံာ်စီဆှံသိၣ်လိပှၤအသိးလီၤ. အဃိန့ၣ် တနံၤညါအံၤကစၢ်ယွၤအကလုၢ်ကထါတဲ ပမၤအါထီၣ်မၤစှၤလီၤတသ့ဘၣ်. မ့ၢ်တၢ်တခါလၢအပဲာ်ဖးနီၤဖးတၢ်တုၤလၢတၢ်ကံၢ်အစီအဃိန့ၣ် ဒ်လံာ်စီဆှံ အိၣ်ဝဲအသိး ပပာ်လီၤဒၣ်တၢ်နီၤဖး ဒ်လံာ်စီဆှံအဖျၢၣ်သ့ၣ်တဖၣ်လီၤ. တနံၤညါအံၤတၢ်ဂ့ၢ်လၢပကမၤလိအီၤန့ၣ် မ့ၢ်ဝဲဒၣ် မၤဆိကိၣ်ဘ့ၣ်ဘၣ်အဖိတဘ့ၣ်လၢယဂီၢ်. Bring me a piece of bread. တနံၤညါအံၤ မၤဆိကိၣ်ဘ့ၣ်ဘၣ်အဖိတဘ့ၣ်လၢယဂီၢ်. ဒီးပမ့ၢ်ကွၢ်ဝဲဒၣ် history လၢတၢ်အိၣ်သးလၢ 1 စီၤပၤအဆၢဒိၣ် 17 အံၤန့ၣ် တၢ်အိၣ်သးတဂ့ၤဘၣ်. အဂ့ၢ်ဒ်လဲၣ် ပကထံၣ်ဘၣ်ဝဲဒၣ် တၢ်အီၣ်လၢခံကတၢၢ်လၢမုၣ်ကမဲ ဒီးဖိမိၢ်အဂီၢ်န့ၣ်လီၤ. ဒ်န့ၣ်အသိး တၢ်အီၣ်အစှၤကတၢၢ် လၢအဝဲသ့ၣ်ဒီဖိမိၢ်ခံဂၤဒၣ်လဲာ် ကအီၣ်ဝဲဒၣ်အဂီၢ်န့ၣ် တလၢဘၣ်လီၤ. နောက်ဆုံး နောက်ဆုံးရဲ့နောက်ဆုံး အခီပညီန့ၣ် လၢလီၢ်ခံကတၢၢ်အစှၤကတၢၢ် အဝဲသ့ၣ်ပာ်လီၤသးဝံၤလံ အီၣ်မ့ၢ်ဝံၤဒီး ကသံလၢတၢ်သးဝံၤအံၤန့ၣ်လီၤ. ဘၣ်ဆၣ်တနံၤအံၤ တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ လၢတၢ်လၢခံကတၢၢ် အပူၤဒၣ်လဲာ် မၤဆိတၢ်လၢကစၢ်ယွၤအဂီၢ်, အအံၤမ့ၢ်တၢ်တခါလၢ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး တနံၤအံၤနၤဒီးယၤ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ပဘၣ်ပာ်သူၣ်ပာ်သး လၢတၢ်ခဲလၢာ်အကတၢၢ်လံဒၣ်လဲာ်န့ၣ် မၤဆိတၢ်လၢကစၢ်ယွၤအဂီၢ်. တနံၤညါအံၤ တၢ်အိၣ်မူဒ်သိးစီၤမိၤၡ့ ဖဲလံာ် 2 မိၤၡ့ အဆၢဒိၣ် 2 ဖဲန့ၣ် ပကထံၣ်ဘၣ်ဒၣ် စီၤမိၤၡ့န့ၣ် တချုးအိၣ်ဖျဲၣ်တဂၤန့ၣ် သံလံ. ဘၣ်မနုၤလဲၣ်န့ၣ် စီၤပၤအကလုၢ်အိၣ်ဝဲဒၣ်ဒ်လဲၣ်. ပှၤဧ့ၤဘြံၤဖိအပိာ်ခွါ မ့ၢ်အိၣ်ဖျဲၣ်ထီၣ်န့ၣ် လဲၤတ့ၢ်လီၤဒီးထံမိၢ်ပှၢ်အပူၤ ဖျါဝဲဒၣ်ရှဲမးလၢ 2 မိၤၡ့ အဆၢဒိၣ် 1 အကတၢၢ် 1 ဆၢန့ၣ်, ကယဲၢ်မ့ၢ်ပိာ်ခွါဧ့ၤဘြံၤဖိလၢအအိၣ်ဖျဲၣ်ထီၣ်န့ၣ် လဲၤတ့ၢ်လီၤလၢထံမိၢ်ပှၢ်အပူၤ. တနံၤညါအံၤ နအိၣ်ဖျဲၣ်ထီၣ် ဖဲန့ၣ်အခါန့ၣ် ယဆိကမိၣ် ultrasound မ့ၢ်အိၣ်န့ၣ် ပှၤလၢအဒိးန့ၢ်အဖိသ့ၣ်တဖၣ် တမ့ၢ်ကသးခုဘၣ်ဝဲဒၣ်လၢမၤန့ၢ်အပိာ်ခွါဘၣ်. ဆိဒီးအဝဲသ့ၣ်န့ၣ်အိၣ်ဖျဲၣ်ဝဲဒၣ်ဒီးကဘၣ်သံလီၤ. နီၢ်ယိၤကဘ့ၣ် အဝဲဒၣ်သးတံၢ်အိၣ်, တၢ်လၢမိၢ်န့ၣ်အသးတံၢ်အိၣ်, အဝဲဒၣ်ပာ်ခူသူၣ်ဝဲဒၣ် 3 လါဒံး, ပာ်ခူသူၣ်ဝဲ 3 လါ, အဝဲဒၣ်ဘၣ်ဆၣ် 3 လါဘျဲၣ်ဘျီ ဖိသၣ်ဟီၣ်ဒိၣ်ထီၣ်လံ. ဒ်လဲၣ်မးစီၤမိၤၡ့န့ၣ် ကမူစယၤအကျဲတအိၣ်လၢၤဘၣ်. နမ့ၢ်ကွၢ်လၢစီၤပၤအကလုၢ်အယၤ, နမ့ၢ်ကွၢ်လၢအမိၢ်အတၢ်သုးတၢ်ကျဲၤယၤန့ၣ် လၢခံဘၣ်မလဲၣ်. အိၣ်ဒၣ်ကဘၣ်လဲၤထိၣ်ထွံဝဲဒၣ်န့ၣ်လီၤ. ဘၣ်ဆၣ်ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးသ့ၣ်နီၣ်လံာ်စီဆှံတတီၤ လၢအမ့ၢ်ဝဲဒၣ်ယံးရမံယၤအဆၢဒိၣ် 1 အဆၢဖိ 4 လၢအသိၣ်လိပဝဲသ့ၣ်တဖၣ်တၢ်မနုၤလဲၣ်. တချုးလၢနအိၣ်ဖျဲၣ်ထီၣ်လၢမိၢ်ဟၢဖၢပူၤဒံးဘၣ်ဒီး ယဃုထၢနၤဒီးပာ်နၤလၢဝံတဂၤ, ကစၢ်ယွၤအကလုၢ်အိၣ်ဒ်လဲၣ်. တနံၤညါအံၤတဘၣ်ဂဲၤဆၢထၢၣ်လၢစီၤပၤအကလုၢ်တဂ့ၤ. တနံၤညါအံၤတဘၣ်ဂဲၤဆၢထၢၣ်လၢပှၤအတၢ်ဆၢတဲာ်နၤတဂ့ၤ. ကစၢ်ယွၤအကလုၢ်ကထါအသိးကစၢ်ယွၤမၤတၢ်လီၤ. ပှၤလၢကဘၣ်မူဝဲဒၣ် လၢအိၣ်ဖျဲၣ်ဒီးသံတဘျီဃီဒ်စီၤပၤကလုၢ်အသိး, အမိၢ်ဒၣ်လဲာ်ပာ်ခူသူၣ်အီၤဘူးဒီး 3 လါတဂၤအံၤန့ၣ် ကွၢ်လၢကစၢ်ယွၤအတၢ်ရဲၣ်တၢ်ကျဲၤပူၤ မူဘၣ်ဝဲဒၣ်အနံၣ် 120. အန့ၣ်တမ့ၢ်ပှၤကညီအ plan လၢၤဘၣ်. အဃိ ထါယၡါယၤအဆၢဒိၣ် 55 ဃိးန့ၣ်သိၣ်လိပှၤ, ယတၢ်ဆိကမိၣ် တမ့ၢ်သုတၢ်ဆိကမိၣ်ဘၣ်. သုကျဲတမ့ၢ်ယကျဲဘၣ်. အဃိန့ၣ် စီၤပၤလၢအထုးထီၣ်ဝဲဒၣ်အကလုၢ် လၢဖိသၣ်လၢအအိၣ်ဖျဲၣ်ထီၣ်မ့မ့ၢ်ပိာ်ခွါဖိန့ၣ် ကဘၣ်တၢ်တ့ၢ်လီၤဆူ Nile River အပူၤန့ၣ်လီၤန့ၣ် ကဲထီၣ်က့ၤဝဲဒၣ်စီၤပၤအဖိခွါ ပှၤလၢအအိၣ်ဖျဲၣ်ဘျီဃီကဘၣ်သံန့ၣ် ကစၢ်ယွၤအတၢ်ဒိၣ်အိၣ်မူဘၣ်အနံၣ် 120. တကးဒံးဘၣ် ပမ့ၢ်ကွၢ်ကဒီး ပှၤလၢအဆှၢဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢအိၣ်ဝဲဒၣ်လၢအဲၤကူပတူးအပူၤလၢဘၣ်ကွၢ်ဆၢၣ်မဲာ်ဒီး တၢ်ကဲကုၢ်န့ၣ် ပှၤတဂၤဃီအံၤလၢမူကၢၢ် စီၤပၤဆိကမိၣ်လၢအသံလံ အမိၢ်ဆိကမိၣ်လၢတၢ်မုၢ်လၢ်တအိၣ်လၢၤဘၣ် ဆှၢဘၣ်ဒံး ပှၤအံၣ်စရ့လးဖိသ့ၣ်တဖၣ် ဆူကီၢ်တၢ်စံးပာ်. အဃိတနံၤညါအံၤ ပဝဲသ့ၣ်တဖၣ် ကျဲဒုးကးဘၢပမဲာ်အိၣ်အါမးန့ၣ်လီၤ. ဘၣ်ဆၣ်သ့ၣ်ညါကစၢ်ယွၤ လၢနဘါအီၤန့ၣ် တနံၤညါအံၤမ့ၢ်ကစၢ်ယွၤတဂၤ လၢအဝဲဒၣ်အိၣ်ဒီးအတၢ်ရဲၣ်တၢ်ကျဲၤ ဒီးသုးကျဲၤတၢ်ဒ်အတၢ်ဘၣ်အသးန့ၣ်လီၤ. အဃိတနံၤအံၤတဘၣ်ဆၢတဲာ်ကစၢ်ယွၤ ဒ်နတၢ်ဆိကမိၣ်အသိးတဂ့ၤ. တနံၤညါအံၤနတၢ်တဘၣ်လီၢ်ဘၣ်စးန့ၣ် တဘၣ်ဆိကမိၣ် နမၤတသ့အဃိကစၢ်ယွၤမၤတသ့တဂ့ၤ. ကစၢ်ယွၤတမ့ၢ်နၤဘၣ်. အဃိန့ၣ် တနံၤညါအံၤမ့ၢ်တၢ်ဂ့ၢ်တခါ လၢပဝဲသ့ၣ်တဖၣ် ပကမၤလိအီၤ, အဲၣ်ဒိးမၤလိဒၣ်တၢ်ဂ့ၢ်ခံထံၣ်လီၤ. မၤဆိတၢ်လၢတၢ်ဟ့ၣ်တၢ်ဆၢကတီၢ်ဂီၤဂီၤ. အအံၤစ့ၢ်ကီးအိၣ်လၢလံာ်စီဆှံပူၤန့ၣ်လီၤ. ပကဆိကမိၣ်သးဒီးတၢ်ဟဲလၢတၢ်ချၢ အိၣ်ဒၣ်လၢလံာ်စီဆှံပူၤကိးထံၣ်ဒဲးန့ၣ်လီၤ. မၤဆိတၢ်လၢတၢ်ဟ့ၣ်တၢ်ဆၢကတီၢ်ဂီၤဂီၤ. ယဘၣ်သူၣ်ဘၣ်သးကတၢၢ်န့ၣ် မ့ၢ်ဝဲဒၣ် 1 ၡမူၤအ့လးအဆၢဒိၣ် 5 အဆၢဖိ 1 တုၤလၢ 4 န့ၣ်တဲဒၣ်, ဒီးလၢဂီၤဂီၤန့ၣ် ဒၤဂိၣ်လီၤဃံၤလၢကစၢ်ယွၤအမဲာ်ညါလီၤ. ယဖးမ့ၢ်ပျီအါတက့ၢ် ယဖးခံဘျီခံဘျီ. ဒီးလၢဂီၤဂီၤန့ၣ် ဒၤဂိၣ်လီၤဃံၤလၢကစၢ်ယွၤအမဲာ်ညါလီၤ. တၢ်လၢအဲၣ်ဒိးဒုးသ့ၣ်နီၣ်က့ၤပဝဲသ့ၣ်တဖၣ်အံၤန့ၣ် ပကထံၣ်ဘၣ်ဝဲဒၣ် ပှၤဖလံၡါသးဖိန့ၣ် အဝဲသ့ၣ်အဝ့ၢ်ဖးဒိၣ်ဝဲဒၣ်ယဲၢ်ဝ့ၢ် အါတက့ၢ်မ့ၢ်မၤနၢၤတၢ်န့ၣ် က့ၤပာ်ဝဲဒၣ်လၢဝ့ၢ်ယဲၢ်ဝ့ၢ်န့ၣ် အကျါအကစၢ်ယွၤအိၣ်တၢ်အလီၢ်, ဒီးပထံၣ်ဘၣ်ဒၣ်လၢအဝဲသ့ၣ်က့ၤပာ်ဝဲဒၣ်အခံန့ၣ်တၢ်မနုၤလဲၣ်, အ့ဘ့းန့စၢ်ဆူအၤစဒိၣ်, အဝဲသ့ၣ်အဝ့ၢ်ယဲၢ်ဝ့ၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, ဂၤစၤ, အၤၡၤကလိၤ, အၤစဒိၣ်, ကၤသး, ဟ့းဘြိၣ်, ဝ့ၢ်ယဲၢ်ဝ့ၢ်န့ၣ်မ့ၢ်ဝ့ၢ်ဖးဒိၣ်သ့ၣ်တဖၣ်လၢအဝဲသ့ၣ်အကစၢ်ယွၤပာ်ဝဲဒၣ်ဖးဒိၣ်ကံန့ၣ်လီၤ. ဖဲအဝဲသ့ၣ်မၤနၢၤပှၤအံၣ်စရ့လးဖိ, ဒီးက့ၤစိာ်ဝဲဒၣ်တလါစီဆှံဆူ ပကထံၣ်ဘၣ်ဝဲဒၣ် အၤစဒိၣ်န့ၣ် အခီပညီအဝဲသ့ၣ်တဖၣ်မၤနၢၤဝဲဒၣ် အဝဲသ့ၣ်နာ်ဝဲဒ်အံၤ လၢအမဲာ်ညါအ theology န့ၣ်ဒ်အံၤ, အဝဲသ့ၣ်တဖၣ်လဲၤဒုးဝဲဒၣ်ဝ့ၢ်တဝ့ၢ်အံၤဒီး မ့ၢ်မၤနၢၤန့ၣ်သ့ၣ်ညါလၢအကစၢ်ယွၤန့ၣ်ဒိၣ်န့ၢ်ဒံးကစၢ်လၢအဝဲသ့ၣ် ပှၤလၢအဝဲမၤနၢၤအဃိသတးန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ ကဟဲက့ၤပာ်ဝဲဒၣ် တလါစီဆှံ, တလါစီဆှံတၢ်အၢၣ်လီၤအီလီၤအတလါအံၤ လၢဒၤဂိၣ်ကစၢ်ယွၤလၢအၤစဒိၣ်အဝ့ၢ် လၢအဝဲသ့ၣ် အောင်ပွဲခံကြောင်း န့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဖဲန့ၣ် တဲဝဲဒၣ်ဒ်လဲၣ်န့ၣ်, ပှၤဖလံၡါသးဖိဟံးန့ၢ်ယွၤအတလါဒီးဟဲစိာ်ဝဲဆူဒၤဂိၣ်အဟံၣ်, ဒီးပာ်ဝဲလၢဒၤဂိၣ်အဃၢၤန့ၣ်လီၤ. ပာ်တတြဲၤဝဲ လၢကစၢ်ယွၤအံၤ မ့ၢ်ဝဲဒၣ်အံၣ်စရ့လးအကစၢ်ယွၤဒီး လဲၤပာ်ဝဲဒၣ်လၢအဝဲသ့ၣ်ဒၤဂိၣ်ကစၢ်ယွၤအဃၢၤန့ၣ်လီၤ. ဒီးတုၤပှၤအၤစဒိၣ်ဖိဂဲၤဆၢထၢၣ်လၢမုၢ်ဆ့ၣ်ထီၣ်ဂီၤဂီၤ သးကလဲၤလုၢ်ထီၣ် အကစၢ်ဒၤဂိၣ်န့ၣ် ထံၣ်ဝဲဒၣ်လၢအကစၢ်ဒၤဂိၣ်န့ၣ် လီၤဃံၤအိးထီၣ်လၢ်ဝဲဒၣ်န့ၣ်လီၤ. တၢ်တခါအံၤကမ့ၢ်လီၤ တိုက်ဆိုင်မှု လီၤ. ဒီးအဝဲသ့ၣ်တဖၣ်လီၢ်ခံတနံၤက့ၤပာ်သဃဲၤကဒီးဝဲဒၣ်, လၢခံတနံၤန့ၣ် ဒၤဂိၣ်အကစၢ် လၢအမ့ၢ်ဒၣ် ပှၤဖလံၡါသးဖိသ့ၣ်တဖၣ်အယွၤအံၤ လီၤဃံၤအိးထီၣ်လၢ်မးတကးဘၣ် အစုဒီးအခီၣ်ကၢ်ဝဲဒၣ်, ဒီးစးထီၣ်ဖဲန့ၣ် အဝဲသ့ၣ်သ့ၣ်ညါဝဲဒၣ် ဒီးတပာ်လုၢ်ပာ်ပှ့ၤဝဲလၢၤဘၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ကစၢ်လၢပဘါအီၤန့ၣ် တမ့ၢ်ကစၢ်လၢအလီၤဃံၤ လၢကစၢ်သ့ၣ်တဖၣ်အမဲာ်ညါဘၣ်န့ၣ် ထါစံးထီၣ်ပတြၢၤ 82 အဆၢဖိ 1 တဲဝဲဒၣ် လၢဟီၣ်ခိၣ်န့ၣ် ကစၢ်သ့ၣ်တဖၣ်အိၣ်ဝဲဒၣ်အါမးအကျါန့ၣ် ကစၢ်လၢကစံၣ်ညီၣ်တၢ်န့ၣ် မ့ၢ်ကစၢ်လၢ ပဝဲသ့ၣ်တဖၣ် ပတီၢ်လီၤလၢအမဲာ်ညါလီၤ. အဃိတနံၤအံၤ ပကလီၤဃံၤ ပကလီၤဃံၤလၢကစၢ်အဂၤသ့ၣ်တဖၣ်အမဲာ်ညါန့ၣ် ကစၢ်ယွၤတဘၣ်အသးဘၣ်. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟ့ၣ်လီၤပှၤဖဲ ပမ့ၢ်ကွၢ်ဒၣ်ဖဲလံာ်ခံတံၤမသ့း အဆၢဒိၣ် 1 အဆၢဖိ 7 န့ၣ် တဲဒၣ်လဲာ်, ယဟ့ၣ်လီၤသုလၢတၢ်သးသုးတမ့ၢ်ဘၣ်. ယဟ့ၣ်လီၤသုလၢတၢ်မနုၤလဲၣ်, တၢ်စိတၢ်ကမီၤ, တၢ်အဲၣ်တၢ်ကွံ, ဒီးတၢ်ဂၢၢ်တၢ်ကျၢၤန့ၣ်လီၤ. ကြောက်တတ်သောစိတ်ကို သင်တို့အား ပေးတော်မမူ၊ တန်ခိုးပါသောစိတ်၊ ချစ်တတ်သောစိတ်နှင့် ရှင်းလင်းသောသဘော။ အဃိန့ၣ် တနံၤအံၤပဝဲသ့ၣ်တဖၣ် တဘျီဘျီပတၢ်အူန့ၣ် လီၤဂာ်ဒီးပှၤအံၣ်စရ့လးဖိသ့ၣ်တဖၣ်လၢ ကစၢ်ယွၤပာ်လီၤဆီအီၤ, ကစၢ်ယွၤဃုထၢအီၤဘၣ်ဆၣ် အဝဲသ့ၣ်တဖၣ်ဖဲအလဲၤသဒၣ်ကစၢ်ယွၤဒီး ကစၢ်ယွၤအစိကမီၤတမၤလၢၤတၢ်ဒီးအီၤဘၣ်. ပကကွၢ်ဒၣ်လၢလံာ်စီဆှံအတၢ်အိၣ်သးတတီၤ, ဖဲလံာ်ခံစီၤပၤ အဆၢဒိၣ် 13 အဆၢဖိ 21 န့ၣ် ပကထံၣ်ဘၣ်ဝဲဒၣ် ဖဲပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ကလဲၤခူၣ်လီၤဝဲဒၣ် ပှၤအစိၣ်တခါ, ခံစီၤပၤအဆၢဒိၣ် 13 အဆၢဖိ 21 န့ၣ် ပကထံၣ်ဘၣ်ဝဲဒၣ် ကလဲၤခူၣ်လီၤဝဲဒၣ်ပှၤအစိၣ်တခါ, ဖဲန့ၣ်အဝဲသ့ၣ်လဲၤဝဲဒၣ်အခါန့ၣ် ဘၣ်ဒၣ်လၢနံၣ်ထီၣ်သီအဆၢကတီၢ်အဃိန့ၣ်, ဘၣ်လၢဒုၣ်ဒါသ့ၣ်တဖၣ် မိၢ်အသုးအဝဲသ့ၣ်မ့ၢ်ဟဲနုာ်ဝဲဒၣ်လၢနံၣ်ထီၣ်သီတဘျီ, ဒီးအဝဲသ့ၣ်ဟဲနုာ်ဝဲဒၣ်လၢပှၤကူးဘုအဆၢကတီၢ်ဒ်န့ၣ်စ့ၢ်, ဖဲအဝဲသ့ၣ်ထံၣ်ဝဲဒၣ်ဒီးပျံၤဝဲဒၣ်အဆၢကတီၢ်န့ၣ် တၢ်မၤသးလၢ ပှၤအစိၣ်လၢအဝဲသ့ၣ်ပာ်လီၤဝဲန့ၣ် လဲၤပာ်လီၤဝဲဒၣ်အတၢ်လၢတၢ်ပျံၤတၢ်ဖုးအဃိ လဲၤဘၣ်ဒိဝဲဒၣ်ဒီး ဝံအၤလံၡါအတၢ်သွၣ်ခိၣ်န့ၣ်လီၤ. အခီပညီန့ၣ် တၢ်သွၣ်ခိၣ်သ့ၣ်တဖၣ်ဘူၣ်ထီၣ်အသးအဃိ အဝဲသ့ၣ်လၢတၢ်ပျံၤတၢ်ဖုးဒီးတၢ်ကနီကစူၣ် ပာ်လီၤဝဲဒၣ်, ဒီးပှၤအစိၣ်ပှၤအသံလံ, ဘၣ်ဆၣ်လဲၤဘၣ်ဒီးဝံအၤလံၡါ အစိၣ်န့ၣ် ပှၤအသံဂဲၤဆၢထၢၣ်က့ၤန့ၣ်လီၤ. တၢ်လၢပမၤလိန့ၢ်တၢ်န့ၣ်တၢ်မနုၤလဲၣ်, တနံၤညါအံၤဝံအၤလံၡါသံ, သံဒၣ်လဲာ်န့ၣ် အတၢ်စိတၢ်ကမီၤပာ်ထွဲအခံန့ၣ်လီၤ. မတၤမးတဟံးတ့ၢ်ဘၣ်. လီၤသးဘၣ်ဒိဒိၣ်မး. ဝံအ့လံယၤ ဒ်သိးဝံအၤလံၡါကမၤန့ၢ်အတၢ်စိတၢ်ကမီၤ လူၤပိာ်ဝဲဒၣ်အခံ, ဒီးမၤဝဲဒၣ်ခံဆးန့ၣ်အသိးန့ၣ်, မတၤမးတပိာ်ဝဲဒၣ်ဝံအၤလံၡါအခံလၢအံၣ်စရ့လးဖိသ့ၣ်တဖၣ်အကျါလၢၤဘၣ်အဃိ, တၢ်ဟ့ၣ်လီၤကွံာ်အီၤလၢဒုၣ်ဒါစုပူၤန့ၣ်လီၤ. တနံၤညါအံၤ ကစၢ်ယွၤအတၢ်စိတၢ်ကမီၤန့ၣ်မ့ၢ်ဒၣ်လၢပဂီၢ်လီၤ. နမ့ၢ်တဟံးဒုး အဝဲဒၣ်တုၤလၢနသံအထံး ကအိၣ်ဒၣ်ဒ်န့ၣ်ဒီးတမၤတၢ်ဘၣ်. အဃိစီၤပီလူးတဲ ယပာ်ထီၣ်ယစုလၢစီၤတံၤမသ့း နလိၤအံၤန့ၣ် မ့ၢ်ဒ်သိးတၢ်အိၣ်လၢနပူၤ, ဒ်သိးကမူထီၣ်က့ၤန့ၣ်လီၤ. တနံၤညါအံၤ ပဝဲလၢအအီၣ်မီၣ်ဟ့ကါသ့ၣ်တဖၣ် ပသ့ၣ်ညါကိးဂၤဒဲးလီၤ. ပှၤလၢအကိးဝဲဒၣ်မီၣ်ဟ့ကါန့ၣ် တမ့ၢ်လဲၤဒီးဘျၢထီၣ်ဝဲဒၣ်အထံလၢအဖီခိၣ်ဘၣ်. ဘၣ်ဝ့ၤဝီၤဝဲဒၣ်ဒ်သိးကမၤန့ၢ်ဝဲဒၣ် အနဲၣ်သ့ၣ်တဖၣ် အသံၣ်လၢအဘဲသ့ၣ်တဖၣ်အသိးန့ၣ်, တနံၤညါအံၤ ပဘၣ်ဂုာ်ကျဲးစၢးခူၣ်ထီၣ်က့ၤ တၢ်အိၣ်ဝဲဒၣ်လၢပပူၤဒ်စီၤပၤယဟိၤၡဖးတဲဒၣ်, အဝဲသ့ၣ်ဒုးဟဲဒီးပဝဲသ့ၣ်တဖၣ်, ဟဲဒုးတၢ်ဒီးပှၤလၢဒုၣ်ဒါဒီးအတၢ်စုတၢ်ကဝဲၤလၢလၢပှဲၤပှဲၤလီၤ. ဘၣ်ဆၣ်တၢ်သုးမုၢ်ဂီၢ်မုၢ်အယွၤလၢအိၣ်လၢပပူၤန့ၣ် ဆူၣ်န့ၢ်ဒံး ပှၤသ့ၣ်တဖၣ်အံၤန့ၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အဃိတနံၤညါအံၤ ဟ့ၣ်တၢ်ဆၢကတီၢ်လၢကစၢ်ယွၤဂီၤဂီၤတက့ၢ်. ကစၢ်ယွၤမၤတၢ်လၢပှၤလၢအဟ့ၣ်အီၤတၢ်ဆၢကတီၢ်ဂီၤဂီၤသ့ၣ်တဖၣ် ဒိၣ်ဒိၣ်မုၢ်မုၢ်, ပကထံၣ်ဘၣ်ဒၣ်လၢဂီၤဂီၤန့ၣ် ဒၣ်ကိၢ် လီၤဃံၤ လီၤအီထီလာ်လၢအဝဲဒၣ်အမဲာ်ညါန့ၣ်လီၤ. တၢ်ဂ့ၢ်ခံခါတခါလၢလံာ်စီဆှံအပူၤ ပှၤလၢအဟ့ၣ်တၢ်ဆၢကတီၢ်လၢဂီၤဂီၤ ပကထံၣ်ဘၣ် ဖဲယိၤၡူအဆၢဒိၣ် 3 အဆၢဖိ 1 န့ၣ်, ဖဲအဝဲသ့ၣ်ကခီဂာ်ထံကျိယၤဒ့ၣ်န့ၣ် ပကကွၢ်ဒၣ်ဖဲယိၤၡူအဆၢဒိၣ် 3 အဆၢဖိ 1 န့ၣ် ဖျါဝဲဒၣ် တဘျီဃီလီၤတဲလဲၣ်, ဒီးမုၢ်ဆ့ၣ်ထီၣ်န့ၣ် စီၤယိၤၡူဂဲၤဆၢထၢၣ်ဂီၤဂီၤ. အဃိကစၢ်အကလုၢ်ကထါစံးဝဲဒၣ်လဲၣ်, ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤ ဂီၤဂီၤန့ၣ် ကထံၣ်န့ၢ်ယၤလီၤ. အခီပညီဒီးတဲတၢ်မနုၤလဲၣ်, ပှၤလၢအပာ်လီၤဆီဒၣ် quiet time, ပှၤလၢအပာ်လီၤဝဲဒၣ်တၢ်ဆၢကတီၢ်လီၤလီၤဆီဆီလၢတနံၤညါအံၤ တစးထီၣ်ဒံးအတၢ်မၤဘၣ်, တစးထီၣ်ဒံးအတၢ်ကူၣ်ဘၣ်န့ၣ် အးလီၤဆိဝဲဒၣ်လၢကစၢ်ယွၤ, မ့ၢ်တၢ်တခါလၢဘၣ်ကစၢ်ယွၤအသးဒိၣ်မးအဃိ လံာ်စီဆှံတဲဒၣ် စီၤယိၤၡူဂဲၤဆၢထၢၣ်လၢဂီၤဂီၤ ဒီးတဲပှၤဂီၢ်မုၢ်သ့ၣ်တဖၣ်ဒ်လဲၣ်, ဒ်ကစၢ်ယွၤမၤလိာ်သုအသိး ဖဲသုထံၣ်ပှၤလုၢ်တၢ်အဒိၣ် ယီထီၣ်ဝဲဒၣ်တလါစီဆှံဒီးပိာ်ထီၣ်အခံ, ဘၣ်ဆၣ်သုဘၣ်ပိာ်အခံစီၤစုၤအပျၢ် 2000. စးထီၣ်လၢဂီၤဂီၤန့ၣ် စီၤယိၤၡူဒီးအပှၤဂီၢ်မုၢ်သ့ၣ်တဖၣ်အံၤ လဲၤတၢ်ဒ်ကစၢ်ယွၤအတၢ်ကတိၤ, အဃိသတးန့ၣ် စီၤယိၤၡူတဲအီၤဒ်လဲၣ်, ခဲမုၢ်ဆ့ၣ်ဂီၤဂီၤန့ၣ် ကစၢ်ယွၤကမၤတၢ်လီၤလးလီၤ. ပသ့ၣ်ညါလၢအဝဲသ့ၣ်ခီဒၣ်ထံကျိယၤဒ့ၣ်န့ၣ် တမ့ၢ်လၢမုၢ်ထူၣ်ဘၣ်, တမ့ၢ်ဝဲဒၣ်လၢမုၢ်ဝါဘၣ်, ခီဝဲဒၣ်လၢဂီၤဂီၤအဆၢကတီၢ်န့ၣ်လီၤ. ပှၤလ့ၤဝံဖိသ့ၣ်တဖၣ် ယီၢ်ထီၣ်ဝဲဒၣ်တလါစီဆှံဒီး အယီၢ်လီၤဝဲဒၣ်ထံကျိယၤဒ့ၣ်န့ၣ် ပမ့ၢ်ကွၢ်ဝဲဒၣ်လံာ်စီဆှံ လံာ်ယိၤၡူအဆၢဒိၣ် 3 အဆၢဖိ 16 ဖဲန့ၣ် တဲဝဲဒၣ်ဒ်လဲၣ်, ထံလၢအဟဲလီၤနုာ်ဒီးဆၢထၢၣ်ဝဲလၢတၢ်တပူၤလၢအိၣ်ဝဲယံၤယံၤကလဲာ်ဖဲဝ့ၢ်အၤဒ့ၣ်, တၢ်လၢဝ့ၢ်အၤဒ့ၣ်န့ၣ် အဝဲဒၣ်အိၣ်ဝဲဒၣ်လၢယရံၤဃိကလံၤစိး ယံၤဝဲဒၣ် 18 မံလး အတံၢ်အကၢ်, ဒီးတကးဒံးဘၣ်န့ၣ် ပကထံၣ်ဘၣ်ဒၣ်ဖဲန့ၣ်တၢ်မနုၤလဲၣ်, တဲဝဲဒၣ်, ဒီးဖဲဝ့ၢ်အၤဒၣ်လၢအိၣ်ဒီးဘူးဒီးစၤရတၢၣ်, စၤရတၢၣ်န့ၣ် အဝဲဒၣ်အိၣ်ဘူးဝဲဒၣ်ဒီး အၤဒ့ၣ်န့ၣ် 11 မံလး, ဆၢကတီၢ်လၢပှၤလုၢ်တၢ်အဒိၣ်ယီၢ်လီၤဝဲဒၣ် ထံကျိယၤဒ့ၣ်တဘျီဃီန့ၣ် တၢ်လၢပှၤအံၣ်စရ့လးဖိသ့ၣ်တဖၣ်တထံၣ်ဘူးနီတဘျီ လၢကစၢ်ယွၤမၤတၢ်န့ၣ် မ့ၢ်ဒၣ်ထံကျိယွၤဝဲဒၣ်ဘၣ်ဆၣ်, ထံကျိအိၣ်ကတီၤသး လၢအဝဲသ့ၣ်တဖၣ်ယီၢ်လီၤဝဲဒၣ်အလီၢ်န့ၣ်လီၤ. အဝဲသ့ၣ်ထၢထီၣ်ဝဲဒၣ်လၢၢ်, ဒီးလဲၤပုၢ်ထီၣ်ဝဲဒၣ်လၢထံကျိဘၣ်ဃီဒီးအဖိသ့ၣ်တဖၣ် မ့ၢ်သုကွၢ်လၢၢ်တခါအံၤတၢ်မနုၤအခီပညီလဲၣ်. ပဟဲခီထံကျိယၤဒ့ၣ် ဂီၤဂီၤ လၢတၢ်ဒိကနၣ်ကစၢ်ယွၤအကလုၢ်ကထါ, ဒီးလၢၢ်သ့ၣ်တဖၣ်အံၤမ့ၢ်ဝဲဒၣ် ပထၢထီၣ်အီၤလၢထံတအိၣ်ဘၣ်အဃိ, ပဟဲဒီးပာ်ဖျါထီၣ်တၢ်ပနီၣ်န့ၣ်လီၤ. တၢ်ဆၢကတီၢ်ဂီၤဂီၤ လၢနလဲၤတၢ်ဒီးကစၢ်ယွၤန့ၣ် ကယဲၢ်မ့ၢ်တၢ်လၢထံန့ၣ်မ့ၢ်ဒၣ်တၢ်ကွၢ်ဆၢၣ်မဲာ်န့ၣ်လီၤ. ဘၣ်ဆၣ်တၢ်ကွၢ်ဆၢၣ်မဲာ်ခဲလၢာ်ကစၢ်ယွၤ ပာ်ကတီၢ်န့ၢ်ဝဲဒၣ် လၢပှၤအံၣ်စရ့လးအဂီၢ်မုၢ်လဲၤတၢ်ခီထံကျိယၤဒ့ၣ်ဒီး တုၤလၢဘၣ်ဃီခဲလၢာ်ကဲထီၣ်ဒၣ်လဲာ် တၢ်ပနီၣ်သ့ဝဲဒၣ်န့ၣ်လီၤ. ပကထံၣ်ဘၣ်ကဒီး တၢ်ဆၢကတီၢ်ဂီၤဂီၤ အိၣ်အါမးဘၣ်ဆၣ် ယအဲၣ်ဒိးပာ်ဖျါဒၣ်သၢတီၤ လၢ 1 မိၤၡ့ အဆၢဒိၣ် 32, ပကထံၣ်ဘၣ် 1 မိၤၡ့ အဆၢဒိၣ် 32 အဆၢဖိ 24 န့ၣ် ပကထံၣ်ဘၣ်ဝဲဒၣ် စီၤယၤကိာ် အဝဲဒၣ်န့ၣ် ဖဲအိၣ်လီၤတဲာ်တ့ၢ်တဂၤလီၤ. အိၣ်လီၤတဲာ်တ့ၢ်တဂၤ ပကထံၣ်ဘၣ်ဖဲ 1 မိၤၡ့ အဆၢဒိၣ် 32 အဆၢဖိ 24 န့ၣ်, ဒီးစီၤယၤကိာ်အိၣ်လီၤတဲာ်တဂၤဃီဒီးပှၤကညီတဂၤကနိဒီးအီၤတုၤမုၢ်ဆ့ၣ်ဝါထီၣ်လီၤ. ပမ့ၢ်ကွၢ်လၢခ့ခါတလီၢ်တဲ ပှၤကညီယွၤအကလုၢ်တဂၤကနိဒီးဘူးတ့ၢ်မးလၢမုၢ်ဆ့ၣ်ကဝါ, အန့ၣ်မ့ၢ်တၢ်ဆၢကတီၢ်ဂီၤဂီၤ dawn prayer, dawn အဆၢကတီၢ်န့ၣ်လီၤ. အဃိပကထံၣ်ဘၣ်စီၤယၤကိာ်အီၤဘၣ်မနုၤလဲၣ်. အဝဲဒၣ်တၢ်ကိၢ်တၢ်ဂီၤပှဲၤလၢအပူၤလီၤ. အဂ့ၢ်လၢအနောက်ကြောင်းတဂ့ၤဘၣ်, လၢအဝဲဒၣ်လီဝဲဒၣ်အဖိဝဲၢ်ကိးတၢ်ဆိၣ်ဂ့ၤ, ဒီးတကးဒံးဘၣ် ပကထံၣ်ဘၣ်လၢ လီန့ၢ်ဝဲဒၣ်တၢ်ဆိၣ်ဂ့ၤလၢအဝဲၢ်အိၣ်ခံဘျီအဃိသတး အဝဲၢ်န့ၣ် တိာ်ပာ်ဝဲဒၣ်လၢကမၤသံအီၤလီၤ. အဃိကက့ၤနုာ်ဝဲဒၣ်လၢအဝဲၢ်အိၣ်ဒ်ကစၢ်ယွၤမၤလိာ်အီၤန့ၣ် ပျံၤတၢ်, ဘၣ်ယိၣ်တၢ်, ဆှၢလီၤဝဲဒၣ်အပျဲၢ်, ဆှၢလီၤဝဲဒၣ်အဆၣ်ဖိကီၢ်ဖိ, ဆှၢလီၤဝဲဒၣ်အမါအဖိခဲလၢာ်ခဲဆ့ လၢခံအိၣ်တ့ၢ်တဂၤဆၢန့ၣ်, စီၤယၤကိာ်လၢဂီၤဂီၤအဆၢကတီၢ်န့ၣ် အဝဲဒၣ်ကနိဝဲဒၣ်ဒီးယွၤအကလုၢ်န့ၣ်လီၤ. ပကထံၣ်ဘၣ်ဒၣ်လၢမုၢ်ကဝါဒၣ်လဲာ် အဝဲဒၣ်တပျၢ်လီၤဝဲဘၣ်. အဃိတနံၤညါအံၤ ကစၢ်ယွၤဘၣ်သးလၢအကလုၢ်ကထါအသိးန့ၣ်, တနံၤညါအံၤ တၢ်ဆၢကတီၢ်လၢတချုးပစးထီၣ်ဒံးဘၣ်လၢပဂီၢ်န့ၣ်, ဟ့ၣ်ဆိတၢ်လၢကစၢ်ယွၤအဂီၢ်, အဂ့ၢ်ဒ်လဲၣ် စီၤယၤကိာ်ဖဲအတပျၢ်လီၤယွၤအကလုၢ်ဘၣ်န့ၣ် ယွၤအကလုၢ်ထိးဝဲဒၣ်အကံၢ် အခီၣ်ဖျုးဘၣ်အသး တပျၢ်လီၤဘၣ်. တနံၤညါအံၤ တၢ်အရ့ဒိၣ်လၢတၢ်မနုၤလဲၣ်, တၢ်အရ့ဒိၣ်ကတၢၢ်န့ၣ် တမ့ၢ်အခီၣ်က့ၣ်ဒုးအတၢ်ထူၣ်ပျၢ်ဖျုးဘၣ်. တၢ်အရ့ဒိၣ်ကတၢၢ်လၢအဝဲဒၣ် ကစၢ်ယွၤဧၢ နမ့ၢ်တလဲၤတၢ်ဒီးယၤ နမ့ၢ်တဆိၣ်ဂ့ၤယၤ တဘၣ်သုဒုးက့ၤယၤတဂ့ၤ. ဖဲန့ၣ်ကစၢ်ယွၤတဲအီၤ နမံၤဒ်လဲၣ်, ယွၤအကလုၢ်န့ၣ်တဲအီၤဒ်လဲၣ်, ယမံၤလၢစီၤယၤကိာ် စးထီၣ်အခဲအံၤ ဂီၤဂီၤကလဲာ်နီၤ, စးထီၣ်အခဲအံၤ နမံၤန့ၣ်တၢ်မနုၤလဲၣ်, ကကဲထီၣ်က့ၤစီၤအံၣ်စရ့လး လၢနဒူၣ်ပူၤထၢပူၤန့ၣ် ပှၤပၢတၢ်စီၤပၤသ့ၣ်တဖၣ် ကဟဲထီၣ်ဝဲဒၣ်စ့ၢ်ကီးလၢဂီၤဂီၤအဆၢကတီၢ် အဝဲဒၣ်ဒိးန့ၢ်ကစၢ်ယွၤအတၢ်အၢၣ်လီၤန့ၣ်လီၤ. အဃိတနံၤညါအံၤန့ၣ် သမ္မတ George Bush ဒၣ်လဲာ်တဲဝဲဒၣ်, ယပာ်လီၤလၢဂီၤဂီၤဒီး ယမ့ၢ်တဖးဘၣ်ကစၢ်ယွၤအကလုၢ်ကထါ, ဒီးဘါထုကဖၣ်ဘၣ်တနၣ်ရံၣ်န့ၣ်, ဒီတနံၤတၢ်ဖံးတၢ်မၤသ့ၣ်တဖၣ် ယမၤအီၤဝံၤ ဘၣ်ဆၣ်တယၤတၢ်သးမံနီတခါဘၣ်. အဃိတနံၤညါအံၤ ပဝဲသ့ၣ်တဖၣ် ကိးဂၤဒဲးချုးဆၢချုးကတီၢ်လီၤ. မ့ၢ်ပအးလီၤပသးလၢကစၢ်ယွၤအပူၤ လၢဂီၤဂီၤအဆၢကတီၢ်လၢပဟ့ၣ်ဆိတၢ်လၢအီၤလံဧါ. တနီၤနီၤဒ်ယသ့ဘၣ်သူၣ်ဘၣ်သး no Bible, no breakfast. တနံၤညါအံၤ ပှၤတနီၤနီၤတဲ အူမးတၢ်အူမးသံလါစး အီၣ်ဆၣ်ဝံၤမးဘါယွၤ အဃိကွၢ် တၢ်ပကြၢးဃုထၢပျဲၢ်တခါလဲၣ်. မ့ၢ်တၢ်အရ့ဒိၣ်ဒၣ်လဲာ် လံာ်စီဆှံတဲဝဲဒၣ် ဂီၤဂီၤအဆၢကတီၢ်အံၤ ဒၣ်ကိၢ်လီၤဃံၤဝဲဒၣ်န့ၣ်လီၤ. ဂီၤဂီၤအဆၢကတီၢ် ပှၤလၢအလဲၤတၢ်ဒီးကစၢ်ယွၤအံၤ မ့ၢ်တၢ်တခါလၢ ကစၢ်အဂၤသ့ၣ်တဖၣ် တၢ်စိတၢ်ကမီၤအဂၤသ့ၣ်တဖၣ် ကအိၣ်ဝဲဒၣ်လၢယွၤအဖီလာ်ခဲလၢာ် လၢတနံၤအံၤပှၤလၢသန့ၤသးဒီးအီၤန့ၣ်လီၤ. ခံခါတခါ တၢ်ဂ့ၢ်အထံၣ်ခံထံၣ်တထံၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်, မၤဆိတၢ်လၢပတၢ်မုၢ်လၢ်လၢာ်အကတီၢ်, တၢ်လၢပှၤကညီန့ၣ် အတၢ်မုၢ်လၢ်လၢာ်ဘူးကိးဂၤဒဲးလီၤ. ပတဘၣ်မုာ်ထီဘိအသိးန့ၣ် တၢ်အဖှီၣ်စ့ၢ်ကီးတမ့ၢ်ကိၢ်ထီဘိဘၣ်. ပဘၣ်လဲၤတၢ်လၢသးသမူအလပီအဖီခိၣ်န့ၣ် ဒ်ချံဖိတဘ့ၣ်လီၤ. ကမုာ်တဘျီဘျီ, ကဖှီၣ်တဘျီဘျီ ဒ်တၢ်သးဝံၣ်အသိး ကထီၣ်တဘျီဘျီ ကလီၤတဘျီ အန့ၣ်န့ၣ်တၢ်အိၣ်မူ. အဃိသတးန့ၣ် ဘဝဆိုတာ ဖြတ်သန်းခြင်းတစ်ခုပါ, ပဘၣ်သ့ၣ်ညါဝဲဒၣ်တၢ်ဂ့ၢ်တခါအံၤ. အဃိန့ၣ် လၢတၢ်ကွၢ်ဆၢၣ်မဲာ်ပူၤအါတက့ၢ် ပတၢ်မုၢ်လၢ်လၢာ်ဝဲသ့ဝဲဒၣ်န့ၣ်လီၤ. ပမ့ၢ်ကွၢ်လၢမုၢ်ကပဖးထီၣ် ပပုၢ်ဒ့ခွါဖးထီၣ်လံာ်စီဆှံ လၢ 1 စီၤပၤ အဆၢဒိၣ် 17 ဘ့ၣ်န့ၣ်န့ၣ် ကစၢ်ယွၤမၢလီၤဝဲဒၣ် ဝံအလံၤၡါ, ပကထံၣ်ဘၣ်ဒၣ် ကစၢ်ယွၤမၢလီၤဝဲဒၣ် ဝံအ့လံယၤ လၢကလဲၤဝဲဒၣ်လၢ စၤရဖးသး, တၢ်လၢစၤရဖးသးန့ၣ် မ့ၢ်ဝဲဒၣ်ပှၤဖံနက့ၣ်ဖိအဝ့ၢ်, ဒီးမ့ၢ်ဝဲဒၣ်ဝ့ၢ်တဝ့ၢ်လၢအိၣ်လၢ Mediterranean အကၢၢ်ခိၣ်, အိၣ်ဝဲဒၣ်လၢ Mediterranean အကၢၢ်ခိၣ်တကးဒံးဘၣ် ကစၢ်ယွၤမၢလီၤဝဲဒၣ် ကစၢ်ယွၤအပှၤကညီအံၤန့ၣ် တမၢလီၤဝဲဒၣ်လၢ ဖဲန့ၣ်အဆၢကတီၢ်န့ၣ် တၢ်အီၣ်တၢ်အီသ့ၣ်တဖၣ်ဒီး တၢ်ရာသီဥတုသ့ၣ်တဖၣ် တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် တၢ်စူၤဝဲဒၣ်တုၤလၢလါမ့ၤ, ဒီးလါလၢလီၢ်ခံသ့ၣ်တဖၣ် တၢ်မ့ၢ်တစူၤနၤလံ ခီဖျိလၢကစၢၢ်စံယိၣ်အပစီၤထံလီၤအဃိန့ၣ် သူၣ်အီၣ်ဖျးအီၣ်တၢ်သ့ ဘၣ်ဆၣ်ခဲအံၤန့ၣ် မ့ၢ်ဒၣ် ကစၢ်ယွၤအတၢ်စံၣ်ညီၣ်မ့ၢ်ဝဲဒၣ်လၢတၢ်မနုၤလဲၣ် တၢ်ယီၤဃ့ အဃိန့ၣ် ကစၢ်ယွၤမၢဒၣ် စီၤအ့လံယၤလၢအလဲၤဝဲဒၣ်ဆူတၢ်မနုၤလဲၣ် မုၣ်ကမဲအဒီဖိမိၢ်ခံဂၤအအိၣ်, တနံၤညါအံၤ စီၤအ့လံယၤအဃိလဲၤလီၤ. မ့မ့ၢ်ပဝဲသ့ၣ်တဖၣ် နကလဲၤကစီဒီဧါ. တမ့ၢ်ပှၤထူးပှၤတီၤဘၣ်. ကစၢ်ယွၤတမၤတၢ်ဒ်နတၢ်ဆိကမိၣ်ဘၣ်. အဃိသတးန့ၣ် တဘျီဘျီယဆိကမိၣ် ပဟီဝဲဒၣ် ယိၤဟၣ်အဆၢဒိၣ် 2 လၢမ့ၢ်ဒၣ်စပံးထံလၢာ်တဘျီဃီန့ၣ် ကစၢ်ယွၤခရံာ်တဲဝဲဒၣ် လဲၤပၢနုာ် လၢသပၢၤလၢအအိၣ်ကဆှီသ့ၣ်တဖၣ်ပူၤ ပၢနုာ်ထံ ထဲန့ၣ်အထံၣ်ဒုးပဝဲပမၤန့ၢ်ကွၢ်ဒဲးလီၤ. ဘၣ်ဆၣ်တနံၤအံၤထံလၢနကစၢ်နပၢနုာ်ကွၢ် တဲဝဲဒၣ်ဒီးဘျၢထီၣ်ဒီးလဲၤဒိအိၣ်ဝဲဒၣ် လဲၤဒိအိၣ်မူခိၣ် ဖဲန့ၣ်ဒ်ထဲန့ၣ်ဒ်ဝဲပမၤတဘူၣ်လၢၤဘၣ်. တၢ်နကစၢ်နပၢနုာ် နသ့ၣ်ညါတၢ်ထံလီၤ. အံသၣ်လီၤ စပံးထံတဘၣ် တုၤဒဲးလၢစပံး သယါလီၤအိၣ်တပာ်ပူၤ နသ့ၣ်ညါ, ဘၣ်ဆၣ်တနံၤအံၤထံလၢကစၢ်ယွၤမၢနလဲၤဒိအိၣ် ကစၢ်ယွၤမၢနလဲၤဒိအိၣ်မူခိၣ်တဂၤအံၤ နဘၣ်လဲၤဒိအိၣ် အဂ့ၢ်ဒ်လဲၣ် ကစၢ်ယွၤမၢနၤအဃိ မ့မ့ၢ်နမၤနာ်က့ ကစၢ်ယွၤကမၤလၢထီၣ်ပှဲၤထီၣ်ခီဖျိလၢနၤန့ၣ်လီၤ. တနံၤအံၤပတလၢတပှဲၤနီတဂၤဘၣ်န့ၣ် ဘၣ်ဆၣ်တနံၤအံၤကစၢ်ယွၤမ့ၢ်မၢပှၤမၤ လဲၤဒိကွၢ်မူခိၣ် ဒီးပှၤလၢအဘျၢၣ်ပၢနုာ်ထံတဂၤလီၤသ့ၣ်ညါဝဲအအံၤန့ၣ် မူကယပၢနုာ်လၢယစုလီၤ. ဘၣ်ဆၣ်လဲၤဒိမူခိၣ်တၢ်ကတိၤဝဲထီၣ်လၢမူခိၣ် ယဟးပသ့ၣ်တၢ်ဖျီအါမးလီၤ. ဘၣ်ဆၣ်သးကွၢ်တၢ်ဖျီတဖျီအံၤတုၤအခဲအံၤထံၣ် တၢ်လၢကစၢ်ယွၤတၢ်ဆိၣ်န့ၣ် stay now တုၤအခဲအံၤထံၣ် တၢ်လၢကစၢ်ယွၤတၢ်အိၣ်န့ၣ် တနံၤညါအံၤအိၣ်ဒံးဧါ, တနံၤညါအံၤအိၣ်ဒံးအထံၣ်န့ၣ် ကစၢ်ယွၤန့ၣ်ကဂ့ၤဝဲဒၣ်ထီဘိလၢပှၤကိးဂၤဒဲးအဂီၢ်န့ၣ်လီၤ. အဃိန့ၣ် မူခိၣ်တဂၤတဲဒၣ် ပာ်လီၤဝဲဒၣ်စပံးထံအဘဲတုၤအခဲအံၤလီၤ. တၢ်လၢကစၢ်ယွၤတၢ်ဆိၣ်ဂ့ၤန့ၣ် တနောက်ကျဘၣ်, တနိမ့်ကျဘၣ်, တဖုၣ်ဘၣ်, မ့မ့ၢ်တခီ ဂ့ၤဝဲဒၣ်ထီဘိလီၤ. အဃိန့ၣ် တနံၤညါအံၤ အါတက့ၢ်အီၤ မူခိၣ်အီၤမၤတၢ်မၤန့ၢ်ယၤအသးဒ် အဝဲဒၣ်မ့ၢ်ဟးဝဲဒၣ်လၢတၢ်ဖျီန့ၣ် စပံးထံအဘဲန့ၣ် ပှၤပာ်လီၤလၢမဲာ်ညါ, လၢခံန့ၣ် ပှၤမ့ၢ်အါထီၣ်န့ၣ် ပှၤယီၤထံ, တၢ်တခါအံၤန့ၣ် ပထံၣ်လၢ ပမ့ၢ်ဟး Christmas မ့ၢ်တၢ်ဖျီမ့ၢ်တဘျီ နအိၣ်ကွၢ်တၢ်ထံယၤသးတဒ်သိးဘၣ်. ပတမၤဒ်ဘဲကွၢ်, လီၢ်ခံလီၤ ပှၤမ့ၢ်အါထီၣ် ပှၤထိန့ၢ်ယၤထံ, တၢ်မၤအသးန့ၣ် ဘၣ်ဆၣ်ကစၢ်ယွၤတထိန့ၢ်နၤထံဘၣ်. နမ့ၢ်ပၢနုာ်ထံနာ်က့ အဝဲဒၣ်မၤန့ၢ်နၤတၢ်အဘဲကတၢၢ်. အဃိသတးန့ၣ် ကစၢ်ယွၤန့ၣ် မ့ၢ်ကစၢ်လၢမၤတၢ်အဂ့ၤကတၢၢ် တဟ့ၣ်စ့ၢ်ကီးနၤ ဆ့ၣ်ဒူၣ်ဖိလီၤနီၤ, ဆ့ၣ်ဒူၣ်ဖိလီၤ မုၢ်က အယၤသးဖိစ့ၢ်တမ့ၢ်ဘၣ်တဲဒၣ် ပာ်လီၤဝဲစပံးထံအဘဲကတၢၢ်တုၤအခဲအံၤန့ၣ်လီၤ. အအံၤန့ၣ်မ့ၢ်တၢ်တခါလၢကစၢ်ယွၤအကလုၢ်ကထါ အိၣ်ဝဲဒၣ်လၢလၢပှဲၤပှဲၤအဃိ ခဲအံၤမုၣ်ကမဲ ဒီးအဝဲလဲၤတုၤဝဲ မြင်ကွင်းမှာ အပူၤ နသးလီၤဘှါ, အထၢထီၣ်သ့ၣ်မုၢ်ဒ့, အထၢထီၣ်သ့ၣ်မုၢ်ဒ့ဘျီန့ၣ် အဝဲဒၣ်အိၣ်လၢတၢ်ချၢဒီးဟဲနုာ်လီၤဝဲဒၣ်လၢ စၤရဖးသးအသဝီပူၤ ဒီးလဲၤဝဲဒၣ်လၢပိာ်မုၣ်တဂၤအိၣ်ဒီးစံးဝဲဒၣ်ဒ်လဲၣ်, ဟဲစိာ်န့ၢ်ယၤထံတခွါ, ထံလၢဆၢကတီၢ်ခဲအံၤပီဘၣ်ဆၣ် ဆၢကတီၢ်ဖဲန့ၣ်တညီဘၣ်နီၤ, ထံထံန့ၣ် မုၣ်ကမဲအံၤအသးဂ့ၤကစီဒီး ဒီးမုၣ်ကမဲတဂၤအံၤန့ၣ် တမ့ၢ်ပှၤအံၣ်စရ့လးဖိဘၣ်နီၤ, ဘၣ်သ့ၣ်သ့ၣ်တမ့ၢ်ဒၣ်လဲာ်ပှၤစူၢ်က့ၤနာ်က့ၤကစၢ်ယွၤဘၣ်ပတဲသ့ ဘၣ်ဆၣ်ဖဲအနၢ်ဟူဝဲဒၣ်ဝံအကလုၢ်ဒီး သးကဟဲစိာ်ဒၣ်ထံတခွါအခါန့ၣ်, ယွၤအဝံလၢမ့ၢ်ဝံအ့လံယၤတဲဒၣ်မနုၤလဲၣ်, ဟဲစိာ်စ့ၢ်ကီးကိးဘ့ၣ်ဘၣ်ဆံးဆံးဖိ, သ့ၣ်ညါဝဲဒၣ် အတၢ်တအိၣ်ဘၣ်မးသ့ၣ်ညါဝဲဒၣ်, ကစၢ်ယွၤစ့ၢ်ကီးတမၢလီၤယၤလၢသထ့ဟံၣ်ဘၣ်, သ့ၣ်ညါဝဲဒၣ်. အဃိန့ၣ် ပိာ်မုၣ်တဂၤစ့ၢ်ကီးစံးဝဲဒၣ်ဒ်လဲၣ်, တၢ်အိၣ်ဒီးပှၤမ့ၢ်ဒၣ်ကိးကမူၣ်တတၢဒုး, ဒီးသိဖိတဆံးတက့ၢ်လၢပလီအပူၤလီၤ. ပဝဲသ့ၣ်ဒီဖိမိၢ်ခံဂၤ ပအီၣ်မံဝံၤဒီးတၢ်မနုၤလဲၣ်, ပကသံလီၤ. အဝဲသ့ၣ်ဒၣ်အီၣ်ဝံၤဒီးကသံလီၤအဆၢကတီၢ်န့ၣ် ကစၢ်ယွၤထးဆှၢလီၤန့ၢ်အီၤပှၤတမှံၤတဂၤ လၢအတၢ်ဃ့ကဒီးဆံးဆံးဖိတခါ, တညီဘၣ် တၢ်တအိၣ်ဆၢကတီၢ်န့ၣ် တၢ်ဆံးဆံးဖိ, အဃိသ့ၣ်နီၢ်သရၣ်ဒိၣ်ဘိဘိၣ်ကၠံ, အဝဲသ့ၣ်လဲၤမၤတၢ်သးခုကစီၣ်လၢကစၢၢ်ခိၣ်န့ၣ်, တဲဒၣ်အဝဲအဖိအအိၣ်, ဒီးတကးဒီးတၢ်တဟါန့ၣ်ကဖီဝဲဒၣ် မ့ၢ်န့ၣ်ဟုသးအိၣ်တ့ၢ်ဒၣ်သၢဘ့ၣ်လီၤ. သၢဘ့ၣ်စ့ၢ် အဝဲသ့ၣ်ဟံၣ်ဖိဃီဖိဒီးတလၢဘၣ်. ဘၣ်ဆၣ်ပှၤတမှံၤတဖုအီၤန့ၣ် အဝဲသ့ၣ်လဲၤဝဲဒၣ် mission ဒီးဟဲက့ၤယဲၢ်ဂၤ တၢ်ပှၤလဲၤထီၣ်ကစၢၢ်မၤတၢ်သးခုကစီၣ်လၢကစၢၢ်ခိၣ်ကျိကျါန့ၣ် အါတက့ၢ်ထဲပှၤထီၣ်ကစၢၢ်ကဲလၢကစၢၢ်ကဲအိၣ်ထဲပှၤသူၣ်ဖျးဖျးလးလး, သူၣ်စၢ်သးဘီၣ်ဘျီန့ၣ် တဲဒၣ်သရၣ်ဧၢ, တဟါညါဒ်ပဟဲက့ၤတုၤလၢနဟံၣ် ဒီးပကအီၣ်မ့ၤဝံၤတနၤညါ ပမံခမစ့မးပကက့ၤ အဟံၣ်ဖိဃီဖိတၢ်ကအီၣ်တလၢန့ၣ်, ခဲအံၤပှၤတမှံၤယဲၢ်ဂၤ, ဒီးသးကွၢ်လၢပှၤယဲၢ်ဂၤကျါအိၣ်ထဲပှၤအီၣ်ဝၣ်ဆၣ်ကနုာ်လီၤ. ဒီးနမ့ၢ်လဲၤလၢကစၢၢ်ခိၣ်နီၣ်မ့ၢ်ဘ့စဲဃဲး, တဲဝဲဒၣ် ကိးဘျီဒဲးန့ၣ် သးမံဖီမ့ၤသ့စံးမ့ၢ်န့ၣ် သးမါန့ၣ် တတဲသး ပကဘါယွၤနီတဘျီဘၣ်. အါတက့ၢ် ပမ့ၢ်အီၣ်မ့ၤမးနီၤ, ပမ့ၢ်အီၣ်မ့ၤမး ပဘါအဃိသတးန့ၣ် တနံၤအံၤ ပမ့ၢ်သ့စံးမ့ၢ်စ့ၢ်ကီး မ်ပကဘါဃီယွၤ, ဖဲန့ၣ်သ့ကစၢ်ယွၤဧၢ, ဟုသးအိၣ်ဒၣ်နိၣ်စံာ်ပူသၢဖျၢၣ်လီၤ. ပဟံၣ်ဖိဃီဖိတၢ်တလၢဘၣ်. အခဲအံၤပှၤတမှံၤယဲၢ်ဂၤ, ပှၤတမှံၤယဲၢ်ဂၤအဂီၢ်တၢ်ကလၢကစီဒီဧါ. ဘၣ်ဆၣ်တနံၤအံၤကစၢ်ယွၤဧၢ, နမ့ၢ်ကစၢ်တဂၤလၢကိၣ်ယဲၢ်ဖျၢၣ်ညၣ်ခံဘ့ၣ်ဒၣ်မး, နမၤအီၤပှၤဂၤယဲၢ်ကထိပိာ်ဒံး, အဃိန့ၣ်တနံၤအံၤကစၢ်ယွၤဧၢ, မၤတၢ်တဘီ ဖဲန့ၣ်ဖီထီၣ်ဝံၤ, တၢ်တဲာ်သးဖိတၢ်က့ၤအိၣ်လၢဒၢးပူၤကိးဂၤဒဲး, ပှၤတမှံၤအီၣ်တဝံၤတဆံန့ၣ်တဘၣ်တၢ်တမ့ၢ်ကလၢဘၣ်န့ၣ် သးသ့ၣ်ညါ လၢသးဘါထုကဖၣ်ဝံၤဒီးသးတနာ်, ဘၣ်ဆၣ်တဲပှၤတမှံၤသ့ၣ်တဖၣ်အီၣ်အါယၣ်ပာ်ယၣ်လီၤဝံၤန့ၣ် သးဟံၣ်ဖိဃီဖိအီၣ်လၢလၢလီၢ်လီၢ်လီၤ. တၢ်လၢကစၢ်ယွၤန့ၣ်မၤတၢ်လၢ ပီၢ်စုကတၢၢ်ခီၣ်ကတၢၢ်အဆၢကတီၢ်န့ၣ်လီၤ. နမၤတၢ်မ့ၢ်သ့ကစၢ်ယွၤမ့ၢ်မၤန့ၣ် ယီၤသးဒီးနတၢ် နမၤလိၤလိၤကစၢ်ယွၤမၤလိၤလိၤ, ဘၣ်ဆၣ်တနံၤအံၤ တၢ်သ့ၣ်ညါလီၤတံၢ်လီၤဆဲး စးထီၣ်ဖဲန့ၣ်န့ၣ်, တၢ်လၢယမၤလိန့ၣ် တနံၤညါအံၤ ပမၤတၢ်တခါအံၤတခါအံၤသ့စံးမ့ၢ်ဒၣ်လဲာ်, ဘါထုကဖၣ်အံၤဒီးသ့စံး နအီၣ်နတၢ်ဆူးတၢ်ဆါကဘျါတၢ်ဟီ, ပဝဲတနီၤနီၤအံၤသ့ၣ်နီၣ်ဖုသရၣ်ဒိၣ်ယ့စရၣ်, တၢ်ဟဲဖဲသးဝံၣ်နီၢ်ကီၢ်ကွၢ် မတၤမၤမံဒိၣ်အီၣ်တဲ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  လီၤခံသ့ၣ်နီၣ်သးအီၣ်ယတပၢ်ဘၣ်ဒံးယွၤဘၣ်. စရီမ့ၢ်တၢ်တခါလၢပဝဲသ့ၣ်တဖၣ်ဘၣ်ဆိကမိၣ်က့ၤစ့ၢ်ကီးန့ၣ်လီၤ. အဃိန့ၣ် ဝံအ့လံယၤကွၢ်ဝဲဒၣ် ထံၣ်ကံစယၤကိၣ်တကွဲးမးတအိၣ်ဘၣ်အဆၢကတီၢ်န့ၣ်, ဖဲန့ၣ် မုၣ်ကမဲတဂၤစ့ၢ်ကီးတဲအီၤစ့ၢ်ကီးအါတအိၣ်လၢၤဘၣ်. ဘၣ်ဆၣ်တဲဒၣ်ဒ်နစံးတၢ်အသိးမၤ ဘၣ်ဆၣ်လၢနတၢ်ဆံးဆံးဖိကျါန့ၣ် ဟ့ၣ်ဆိတၢ်အဆံးတခါလၢယဂီၢ်တက့ၢ်. တမ့ၢ်လၢတၢ်အါလၢၤဘၣ်နီၤ, လၢနတၢ်ဆံးဆံးဖိအကျါ ဟ့ၣ်ဆိတၢ်အဆံးလၢယဂီၢ်တက့ၢ်. ပမ့ၢ်ကွၢ်လၢလံာ်စီဆှံပူၤ တၢ်ယီၤဃ့ 3 နံၣ် 6 လါ မုၣ်ကမဲ ဒီးဖိမိၢ်ခံဂၤအီၣ်ဘၣ်တလၢာ်ဘၣ်အပ့ၤန့ၣ်, အဝဲသ့ၣ်တဖၣ်မူဒီးယွၤဒုးမူဒံးဝဲဒၣ်အဖိခွါ, ခီဖျိလၢကစၢ်ယွၤဆှၢလီၤဝဲဒၣ် ဝံအ့လံယၤလၢအဝဲသ့ၣ်အဟံၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် လၢတၢ်တဆိကမိၣ်အါမးဘၣ်သ့ၣ်သ့ၣ် သုကဆိကမိၣ်ပဝဲသ့ၣ်တဖၣ်, တီအူန့ၣ် ယတဆိကမိၣ်ဘူးနီတဘျီလၢယကဟဲပူၤ ယတဆိကမိၣ်စ့ၢ်ကီးတဘၣ် ယတမံမီၢ်ဒၣ်လဲာ်ဘၣ်. မဲာ်ညါပစံးဒံးခါအပၢ်န့ၣ် မ့ၢ်ဟဲတဲဝဲဒၣ်သ့ၣ်ခိၣ်မတၤမတၤ, ယဲယသ့ၣ်ညါဖဲန့ၣ်အခါပစံးဒ်န့ၣ်, ယဲယဆိကမိၣ်သ့ၣ်ခိၣ်န့ၣ်အိၣ်ဒီးအနၢၤလီၤ. ယတဆိကမိၣ်သ့ၣ်ခိၣ်လၢပှၤကညီဘၣ်, ယဆိကမိၣ်သ့ၣ်ခိၣ်န့ၣ်ကမ့ၢ်တၢ်တခါခါလၢတမ့ၢ်ပှၤကညီဘၣ်. ဘၣ်ဆၣ်တၢ်လၢပတဆိကမိၣ်သ့ၣ်တဖၣ် တနံၤအံၤကဲထီၣ်လံတမ့ၢ်ဧါ. တနံၤညါအံၤ နအိၣ်လၢတၢ်အလီၢ်ခံ မ့ၢ်နဆိကမိၣ်စ့ၢ် နကအိၣ်ဘၣ်ဒ်န့ၣ် နဆိကမိၣ်ပူၤတဘျီဘျီဧါ, ဘၣ်ဆၣ်ကစၢ်ယွၤမၤတၢ်လၢနဂီၢ် လီၤတံၢ်လီၤဆဲးအဃိသတးန့ၣ်, တၢ်လၢယဘၣ်သူၣ်ဘၣ်သးအခံတသီခံသီန့ၣ် မ့ၢ်ဒၣ်ယဖးဒၣ် squid အဂ့ၢ်ဖိလၢအမ့ၢ်ဒၣ်က့မိၣ်အငါသ့ၣ်တဖၣ်, တၢ်လၢပဝဲသ့ၣ်တဖၣ်ပအိၣ်လၢဟီၣ်ခိၣ်ချၢန့ၣ်, မုၢ်တကပီၤန့ၣ် ပမူတသ့ဘၣ်, လၢပအိၣ်လဲၣ်စ့ၢ်ကီး ညၣ်အိၣ်ဝဲဒၣ်တနီၤ အါတက့ၢ်ဘၣ်ဟံးန့ၢ်ဝဲဒၣ် တၢ်ဂံၢ်တၢ်ဘါလၢမုၢ်လီၤ. လီၤဆီဒၣ်တၢ်က့မိၣ်အငါန့ၣ်, က့မိၣ်အညၣ်သ့ၣ်တဖၣ်န့ၣ်, အဝဲသ့ၣ်တဖၣ်န့ၣ် တဲဒၣ် ပီၣ်လဲၣ်အလိၤန့ၣ် မုၢ်လီၤတုၤဒၣ် တၢ်လီၢ်တနီၤလီၤ. ဒီးအဝဲသ့ၣ်တဖၣ်မ့ၢ်အဲၣ်ဒိးစံၣ်လီၤဒၣ်ဆူတၢ်ဖီလာ်န့ၣ်, တၢ်လၢက့မိၣ်အညၣ်န့ၣ် အဝဲအမဲာ်ချံန့ၣ် မ့ၢ်ကွၢ်ဒၣ် 2 နၣ်ရံၣ် မ့ၢ်တဖျါဆံးဝဲန့ၣ် အမဲာ်ချံန့ၣ်ဒိၣ်ထီၣ်လီၤ. အဃိသတးန့ၣ် အဝဲသ့ၣ်တဖၣ်သူဝဲဒၣ်ဒ်လဲၣ်န့ၣ် အမဲာ်ချံလၢစုထွဲတပၤ စုစ့ၣ်တပၤန့ၣ် အဝဲသ့ၣ်တဖၣ်ကွၢ်ဃာ်ဒၣ် 2 နၣ်ရံၣ်ဃၣ်ဃၣ်လၢ မ့ၢ်ကစံၣ်လီၤဝဲဒၣ်လၢပီၣ်လဲၣ်အသးကံၢ်ပူၤလၢတၢ်ခံးအလီၢ်လၢမုၢ်တတုၤလၢၤဘၣ်န့ၣ်, အဝဲသ့ၣ်တဖၣ်ကွၢ်ဝဲဒၣ် 2 နၣ်ရံၣ်ဃၣ်ဃၣ်ဒီးအမဲာ်ချံလၢအစ့ၣ်တပၤန့ၣ် ဒိၣ်ထီၣ်ဒိၣ်န့ၢ်ဒံးအထွဲတပၤ ဒီးအမဲာ်ချံတဖျၢၣ်န့ၣ် ပာ်လီၤဝဲဒၣ်ဆူမုၢ်အိၣ် လၢပီၣ်လဲၣ်အတၢ်ကပီၤတုၤလီၤ. ဒီးအဝဲသ့ၣ်တဖၣ်တကပၤကျိာ်ဃာ်ဝဲဖးဒိၣ်ကံ မ့မ့ၢ်လၢစုထွဲတပၤန့ၣ် အဝဲသ့ၣ်အီလီၤဝဲဒၣ်ဆံးဆံးဖိ ဒ်သိးကထံၣ်တၢ်ကပီၤလၢတၢ်ခံးအကျါ လၢပီၣ်လဲၣ်အသးကံၢ်ပူၤန့ၣ်လီၤ. တနံၤညါအံၤ တၢ်အိၣ်သးနတၢ်မုၢ်လၢ်မ့ၢ်လၢာ်ဘၣ်ဆၣ်ကစၢ်ယွၤ တမ့ၢ်ကစၢ်ယွၤတဂၤလၢ နသန့ၤနသးလၢအီၤတသ့ဘၣ်. မ့မ့ၢ်ကစၢ်ယွၤတဂၤလၢနကွၢ်ထီၣ်န့ၣ် အဝဲဒၣ်တၢ်ကီတၢ်ခဲကတၢၢ်ဒၣ်လဲာ် ပှၤလၢအကွၢ်လီၤတၢ် ကမၤလၢပှဲၤန့ၢ်အတၢ်မုၢ်လၢ်လီၤ. ပှၤနီၢ်ကဘီယူၤတဂၤ ဖဲအနီၢ်နီၢ်ကဘီယူၤဒီးထံၣ်ဝဲဒၣ်လၢကဘီယူၤစဲးခီဂၤန့ၣ် ထံၣ်ဝဲဒၣ်ယုၢ်တဒု, ယုၢ်ဒုတမ့ၢ်တၢ်နီတမံၤဘၣ်, ဘၣ်ဆၣ်တုၤလၢတုၤကလံၤကျါလံဒီး ယုၢ်ဒုမ့ၢ်တၢ်အပျံၤကတၢၢ်လီၤ. ဖဲန့ၣ်အစပယ် ပှၤလၢအအိၣ်ဝဲဒၣ်လၢခံဂၤတဂၤ မီဒၣ် ပကမၤဒ်လဲၣ်, ပကက့ၤစံၣ်လီၤ နကက့ၤစံၣ်လီၤတၢ်ဖးယံာ်ကံ ဒီးနက့ၤစံၣ်လီၤဘၣ် မ့ၢ်သုကွၢ်ဘၣ်မနုၤဃိသုစံၣ်လီၤ မ့ၢ်လၢယုၢ်တဒုအိၣ်အဃိ တသ့ဘၣ်. ဖဲန့ၣ် pilot န့ၣ်တဲဒၣ်လဲာ် မၤထီထီၣ်နကဘီယူၤ. တနံၤညါအံၤလၢတၢ်ကွၢ်ဆၢၣ်မဲာ်အဆၢကတီၢ်န့ၣ် မၤထီထီၣ်နတၢ်ဘၣ်ထွဲဒီးကစၢ်ယွၤ, မၤဘူၣ်ထီၣ်နတၢ်ဘၣ်ထွဲဒီးကစၢ်ယွၤ, တၢ်လၢလ့ၣ်ဖံးအါန့ၣ် ဒ်ထီၣ်လ့ၣ်လ့ၣ်, လ့ၣ်ဖံးအါဒ်စှၤလီၤလ့ၣ်ဒီး ယုၢ်တဒုလၢခံ တၢ်ထီၣ်ထီၣ်ဒီးယုၢ်တဒုသးတသ့ဒီးသံဘၣ် အဝဲသ့ၣ်ဟဲက့ၤမၤဖုၣ်လီၤဒၣ်အကဘီန့ၣ်လီၤ. အကဘီယူၤန့ၣ်လီၤ. အဃိတနံၤညါအံၤလၢတၢ်ကွၢ်ဆၢၣ်မဲာ်လၢနတၢ်မုၢ်လၢ်လၢာ်လံဧါန့ၣ် နတၢ်မုၢ်လၢ်မ့ၢ်တအိၣ်လၢအဆၢကတီၢ်န့ၣ် ဘုထီၣ်နတၢ်အိၣ်မူလၢကစၢ်ယွၤလၢအမ့ၢ်ပှၤလၢဟ့ၣ်နၤတၢ်မုၢ်လၢ်, အအံၤမ့ၢ်တၢ်တခါလၢ ကဆိၣ်က့ၤနတၢ်အိၣ်မူဆူညါ ဒ်သိးမုၢ်က က့မိၣ်ညၣ်ဖိသ့ၣ်တဖၣ်လၢကလီၤဝဲဒၣ်လၢပီၣ်လဲၣ်အခံတၢ်န့ၣ် အဝဲသ့ၣ်အမဲာ်ချံတပၤဘၣ်အီၤဒီးဖးဒိၣ်ကံ ဒ်သိးအမဲာ်ချံဆံးဆံးဖိတပၤကထံၣ်တၢ်လၢတၢ်ဖီလာ်အဂီၢ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် မုၣ်ကမဲတဂၤတဲဒ်လဲၣ်, တဲဝဲဒၣ်ဒ်လဲၣ်, I will eat it and then die for hungry. ပအီၣ်ဝံၤဒီးပကသံလီၤ. နမ့ၢ်မုၢ်လၢ်တၢ်လၢကစၢ်ယွၤ နတသံနီတဘျီဘၣ်န့ၣ် ပကထံၣ်ဘၣ်ဒၣ် The jar and the flour will never be empty. နကိၢ်ဒီးနသိကစၢ်ယွၤတဒုလီၤဟိအီၤနီတဘျီဘၣ် လၢပှၤလၢအမုၢ်လၢ်တၢ်လၢကစၢ်ယွၤအဂီၢ်န့ၣ်လီၤ. ကစၢ်ယွၤတဆှၢကမၣ်ဝ့အ့လံယၤဘၣ်. သ့ၣ်ညါဝဲဒၣ် စၤရၤဖးသးအမုၣ်ကမဲ, ကစၢ်ယွၤဆှၢလီၤဒၣ်အတံၢ်အကၢ်လၢကစၢ်ယွၤမၤတၢ်န့ၣ်လီၤ. အဃိတနံၤအံၤ ကစၢ်ယွၤတမၤကမၣ်တၢ်နီတဘျီလၢပှၤလၢအမုၢ်လၢ်တၢ်လၢအီၤသ့ၣ်တဖၣ်အဂီၢ်ဘၣ်. အဃိပှၤလၢအမုၢ်လၢ်တၢ်လၢကစၢ်ယွၤသ့ၣ်တဖၣ်အံၤန့ၣ် ဒ်လံာ်ယိၤအ့လးအဆၢဒိၣ် 3 အဆၢဖိ 10 တဲဝဲဒၣ်လဲၣ်, ပှၤအဂံၢ်စံးဘါစၢ် ကစံးဝဲဒၣ်လၢ ယဂံၢ်ဆူၣ်ဘါဆူၣ်လီၤ. အဂ့ၢ်ဒ်လဲၣ် ထါစံးထီၣ်ပတြၢၤ 46 အဆၢဖိ 10 န့ၣ်တဲလဲၣ်, အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤ, ယကအိၣ်ထီၣ်ထီလၢတၢ်ခဲလၢာ်အဖီခိၣ်န့ၣ်လီၤ. တနံၤညါအံၤဘၣ်သ့ၣ်သ့ၣ်လၢတၢ်ဖံးတၢ်မၤအဃိ, လၢထံကီၢ်တၢ်ကီတၢ်ခဲအဃိ, လၢဟံၣ်ဖိဃီဖိတၢ်ကွၢ်ဆၢၣ်မဲာ်အဃိ နတၢ်မုၢ်လၢ်လၢာ်လံဧါ. မၤဆိတၢ်လၢတနံၤညါအံၤ ကစၢ်ယွၤ, လၢတၢ်လၢအိၣ်ဒီးနၤအဆံးဖိမ့ၢ်ဂ့ၤ, အဒိၣ်ဖိမ့ၢ်ဂ့ၤ, မၤဆိလၢကစၢ်ယွၤအဂီၢ်, ကစၢ်ယွၤကတဲာ်ကတီၤတၢ်လၢတၢ်ပှဲၤလၢပှၤကိးဂၤဒဲးအဂီၢ်. အဃိပမ့ၢ်ကွၢ်ထါစံးထီၣ်ပတြၢၤ 48, ယၡါယၤအဆၢဒိၣ် 48 အဆၢဖိ 17 န့ၣ် သိၣ်လိပဝဲသ့ၣ်တဖၣ် လၢလံာ်စီဆှံဒ်လဲၣ်, ယဲဒၣ်အံၤ ပှၤပှ့ၤက့ၤနၤအံၣ်စရ့လးအကစၢ် စံးဝဲဒၣ်ဒ်အံၤ, ယမ့ၢ်ယွၤလၢ နကစၢ်လၢအသိၣ်လိနၤဒ်သိးနကဘၣ်ဘျုးဘၣ်ဖှိၣ်, ဒီးယဒုးလဲၤနၤကျဲလၢနဂ့ၤလဲၤန့ၣ်လီၤ. အဃိန့ၣ်တနံၤညါအံၤ မၤဆိကိၣ်ဘ့ၣ်ဘၣ်ဖိလၢဝံအဂီၢ်ဒီး မုၣ်ကမဲလၢစၤရဖးသး အဝဲအတၢ်လၢထီၣ်လီၤထီၣ်ညီလၢကစၢ်ယွၤအတၢ်သုးတၢ်ကျဲၤ တမ့ၢ်လၢအတၢ်ရဲၣ်တၢ်ကျဲၤလၢၤဘၣ်. အဃိန့ၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မၤဆိတၢ်လၢ ဂီၤဂီၤအဆၢကတီၢ်လၢတၢ်လဲၤတၢ်ဒီးကစၢ်ယွၤအးလီၤတၢ်ခဲလၢာ်ဆူကစၢ်အစုပူၤတကးဒံးဘၣ် လၢတၢ်မုၢ်လၢ်လၢာ်ဆၢကတီၢ်ဒၣ်လဲာ် တၢ်လၢအအိၣ်တ့ၢ်ဖိအံၤ မၤဆိတၢ်လၢကစၢ်ယွၤအဂီၢ်, ကစၢ်ယွၤမ့ၢ်ကစၢ်ယွၤတဂၤလၢ ပှၤလၢအမုၢ်လၢ်တၢ်လၢအီၤကိးဂၤဒဲးအဂီၢ်န့ၣ် အဂံၢ်အဘါကဆူၣ်ထီၣ်ဝဲဒၣ် ဒ်နဆိကမိၣ်အသိးတမ့ၢ်ဘၣ်, ကမ့ၢ်ဒ်ကစၢ်ယွၤအတၢ်ရဲၣ်တၢ်ကျဲၤအသိးန့ၣ်လီၤ. န့ၣ်တနံၤညါအံၤ မ့ၢ်ဒၣ်ကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ လၢပကမၤဆိတၢ်လၢကစၢ်ယွၤအဂီၢ်လၢတၢ်အဒိၣ်, တၢ်အဆံး, တၢ်ကီခါဒဲးအဆၢကတီၢ်, တၢ်အဂ့ၤကတၢၢ် လၢပကဟ့ၣ်လၢကစၢ်ယွၤလၢအဆိ, ဒီးတၢ်အခဲလၢာ်န့ၣ် ကစၢ်ယွၤကဟံးန့ၢ်က့ၤမူဒါလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. န့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်က့ၤပသးကစၢ်ကလုၢ်ကထါလၢယွၤပှၤမုၣ်ခွါဒဲးလီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါဒီးကမူဝဲဒၣ်လၢပပူၤ ဒီးပကမူစ့ၢ်ကီးလၢကစၢ်အပူၤ ဒီးဒုးကဲထီၣ်လိၣ်ထီၣ်ကစၢ်ယွၤအတၢ်မ့ၢ်တၢ်ခဲလၢာ် လၢပတၢ်အိၣ်မူတနံၤဘၣ်တနံၤတက့ၢ်. တၢ်ဘျုးဒိၣ်မးန့ၣ်လီၤ.